တထံၣ်ဒုး ဂီၤလၢအဂ့ၤဟါလၢအဂ့ၤလီၤ ကဟဲတဲဝဲဒၣ် အဝဲ ကဟဲတဲလီၤက့ၤဝဲဒၣ်ကၠီဝါကပုာ်ဒိၣ်လီၤ. အံၤဒုးကၠီဝါကပုာ်ဒိၣ်ထီၣ်လၢ ဃုဆၢလၢနွံဆၢလံ အံၤဒုးဖိသ့ၣ်လံၤသ့ၣ်ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ဒီးကနၣ်ဒီးဝါ မ့ၢ်ဘၣ်တဘၣ်မ့ၢ်လဲၤအါလဲၤအါန့ၣ် ကၠီဝါကပုာ်န့ၣ်ဒုးတထံၣ်န့ၣ်ဒုး မၤဘူၣ်မၤဘါဝဲတၢ်ဝံၤလၢာ်လံ. တထံၣ်န့ၣ်ဒုး မၤဘူၣ်မၤဘါဝဲဒုး ပျုၤမုၣ်ဒုးဟဲနၤကွၢ်ဝဲဒၣ် ပျုၤမုၣ်နာ်က့ဟဲထီၣ်လၢဒုးလီၤတဘ့ၣ်န့ၣ်အခိၣ်န့ၣ်ဒုး အဝဲကွၢ်ဝဲဒၣ်ကၠီဝါကပုာ်တဂၤအံၤ န့ၣ် ကၠီဝါသးနါတဂၤအံၤ မ့ၢ်ကလဲၣ်နၤ တဒ်သိးလၢညါလဲၣ်လဲၣ်, ဝဲဟဲဟး ဝဲဒုးမၤဘူၣ်မၤဘါဝဲတၢ်မူးမူးနီၢ်နီၢ် တၢ်အိၣ်တၢ်ယၢၤထီၣ်ဒုး ဒူပူၤသဝီပူၤန့ၣ်ဒုး ကၠီဝါသးနါဒုး ပှၤတၢ်အိၣ်လၢာ်ကတၢၢ်လီၤ. ထံၣ်န့ၣ် အိၣ်ဝဲဒီးကသံၣ် အိၣ်ဝဲဒီးကဆီ ဆှိၣ်ပြးလီၤနၤ တထံၣ်သဝီဒီးအါထီၣ်ဝဲလၢ အကယၤလံနၤ အါထီၣ်လၢအကယၤလံ. ထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်. တထံၣ်န့ၣ်ဒုး အါထီၣ်လၢအကယၤဘျီဒုး ပှၢ်တဲဝဲဒၣ် ဘၣ်သးဆံးအလီၢ်တအိၣ်ဘၣ်နၤအံၤဒုး တဲဝဲဒၣ် ယၤဒီးမ့ၢ်တထံၣ်န့ၣ်ဒုး မၤဘူၣ်မၤဘါဝဲဒၣ် မူးမူးနီၢ်နီၢ် နၤတထံၣ်န့ၣ်ဒုး အါ ဒ်သိးလၢပျုၤမုၣ်တဂၤဒုး ပှၤတဂၤန့ၣ်ဒုး တလီၤဂာ်ကၠီဝါကပုာ်လၢၤဘၣ်. နၤလဲၤလၢပျုၤဃီဒီး ဘၣ်ဒီးဂ့ၤမူးဂ့ၤနီၢ် အံၤဒုးလီၤညါထီၣ်ဝဲကဲကဲအဂ့ၤဒုးအဂ့ၤ ကဲနၤတဂၤလၢအဆိလၢအဖးန့ၣ်န့ၣ် ပှၤကၠီဝါကပုာ်န့ၣ်ဒုး အိၣ်မၤဘူၣ်မၤဘါဒုး ပှၤတၢ်အိၣ်တၢ်ယၤအါ ပျုၤမုၣ်တဂၤန့ၣ်ဒုး ပှၤတဲဝဲဒၣ်အဝၤန့ၣ် နၤတဲဝဲဒၣ် အအံၤဒုး တဲဝဲဒၣ်အံၤဒုး သးကဟးကွၢ်တပျၢ် နၤတဲဝဲဒၣ် ယံာ်ဘျီဒုး ယံာ်ဘျီဒုး ဝဲဟဲဟးဝဲ ဒၣ်လၢ ကၠီဝါကပုာ်ဟံၣ်န့ၣ်နၤ ဟံၣ်န့ၣ်ဒုး ကၠီဝါကပုာ်ခီဒီးလဲၤထုးတၢ်လဲၤဆါတၢ်ဟးက့ၤဒုး ပှၤဒီး အဝဲဒၣ် ဒီးတကးမုၣ်န့ၣ်ဒုး ခိးဆါဝဲတၢ်န့ၣ် နၤပၢ်တန့ၣ်ဒုး ဒ်သိးလၢနီၢ်ဖီတမူလါခီအိၣ် ဒၣ်ဟံၣ်နီၢ်ဖီတမူလါဒုး အ့ၣ်လိာ်သးဒီးဖိဒီးဝၤဒုး တၢၢ်ကွံာ်လိာ်သးလံ. နမ့ၢ်တထံၣ်ဒုး ပှၤဟဲလီၤကူးပှ့ၤအီၣ်ဝဲဒၣ်တၢ်လၢ ကၠီဝါကပုာ်အဟံၣ်န့ၣ် နဟဲကၠီဝါသးနါဟံၣ်န့ၣ် နဟဲပှ့ၤအီၣ်ဝဲတၢ်လံ. န ပှ့ၤအီၣ်ဒီးတၢ်တဘျီဒီးလံ. တန့ၣ်ဒုးဟဲပှ့ၤအီၣ်ဝဲဘျီဒုး တိဝဲလိာ်သးဒီးပျုၤမုၣ်န့ၣ် နတထံၣ်န့ၣ်ဒုး ဒီးကၠီဝါသးနါမါန့ၣ် တဲသကိးဝဲတၢ်န့ၣ် နသၢဂၤန့ၣ် နထံၣ်န့ၣ်ဒုး တဲသကိးဝဲဒၣ် တၢ်ဃဲဃဲဃဲနၤ ပှၤတဲသကိးတၢ်ဝံၤလံ. တထံၣ်န့ၣ်ဒုး တဲသကိးတၢ်ဒုး ကၠီဒ်သိးလၢ အဝဲပျုၤမုၣ်ခီန့ၣ် အဝဲတသ့ၣ်ညါလၢကၠီဝါကပုာ်ယဲဘၣ် အဝဲဟဲထီၣ်တၢ် အဝဲန့ၢ်က့ၤဖိန့ၢ်က့ၤဝၤလၢအသီတဂၤ ဖိဒုးအိၣ်တဂၤလံ. ဒ်သိးလၢကၠီဝါကပုာ်ဃီဒီးဖိဝဲခံဂၤ ပိာ်ခွါ ကနၤ နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. ဝဲအိၣ်ဒ်သိးလၢအမါလၢညါတဂၤန့ၣ် ဒုး အဖိအိၣ်ဝဲခံဂၤ တဲတၢ်န့ၢ်ဝဲအဝၤလၢအသီအံၤ ဖိအိၣ်ဝဲခံဂၤသၢဂၤက့ၤ နတထံၣ်န့ၣ်ဒုး ကၠီဝါကပုာ်န့ၣ် ကၠီဝါသးနါဒုး အဖိန့ၣ်ဒိၣ်ထီၣ်လံ. နတထံၣ်န့ၣ်ဒုး ဒိၣ်ထီၣ်မုၢ်မုၢ်နီၢ်နီၢ်လီၤ တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး တၢ်ဒိၣ်ထီၣ်ကကနၤနၤလံ. တဲဝဲဒၣ်တထံၣ်န့ၣ်ဒုး လိၣ်ဘိဖိထီၣ်ဝဲဒၣ်ခံဂၤလၢ တဲဝဲဒၣ်လၢကၠိန့ၣ် နတထံၣ်န့ၣ်ဒုး တၢ်အိၣ်လီၤထံၣ်န့ၣ်ဒုး အတၢ်အိၣ်လံ ထံၣ်န့ၣ်ဒုး အိၣ်ဝဲယံာ်ထီၣ်ထီထီၣ်လံ. နတဲပျးတၢ်န့ၣ်ဒုး အါ တဲဝဲဒၣ် ဖိခွါသ့ၣ်ဧၢ တဲဝဲဒၣ် သုအိၣ်ကၠိအိၣ်ကီၢ်ဒုး မုၢ်မုၢ်နီၢ်နီၢ်လံ အံၤဒုး ဒ်သိးလၢကၠီဝါကပုာ်န့ၣ်ဒုး ပှၤပျုၤမုၣ်ဟးဃု ပျုၤမုၣ်ထံၣ် အနဝဲတကျၢၤ ပျုၤမုၣ်ဒုးတသ့ၣ်ညါလၢၤဘၣ်. နမ့ၢ်တဲထံၣ်န့ၣ်ဒုး ပျုၤမုၣ်ဒုးကတၢၢ်ကွံာ်အဝၤခါခါလီၤ. နီၢ်ဖီတမူလါဒုး တၢ်တၢၢ်ကွံာ်အဝၤယံာ်ထါလံ. နမ့ၢ်တထံၣ်န့ၣ်ဒုး ထံၣ်န့ၣ်ဒုး အဝဲမါအိၣ်ဝဲဒၣ်ခံဂၤဘျီဒုး ကၠီဝါကပုာ်န့ၣ်ဒုး အိၣ်ဝဲဒၣ်နၤထံၣ်န့ၣ်ဒုး အိၣ်ဝဲဒၣ်လဲၤလၢကၠီလဲၤလၢဖၠါ အိၣ်ဝဲဒၣ်လဲၤကၠီလိၣ်ကၠီပၤဒုးအခါန့ၣ်ဒုးရှ့ အိၣ်ဘၣ်နၤ အိၣ်ဝဲလၢမ့ၢ်ကဲဒိၣ်ကဲထီထီၣ်တဂၤဂၤဒီး အိၣ်ဒီးကသ့ၣ်အိၣ်ဒီးကဆီသဲး န့ၣ်လီၤနၤ တဲဝဲဒၣ် မ့ၢ်ကဲဒိၣ်ကဲပှၤ ဒ်သိးလၢစီၤဝါကပူၤန့ၣ်ဒုး မၤဘူၣ်မၤဘါတၢ် ပှၤဒ်သိးလၢပျုၤမုၣ်တဂၤနၤ ပကတဲကဒါကဒီးလၢပျုၤမုၣ် ပျုၤမုၣ်တဂၤန့ၣ်ဒုးဟးဃုဝဲဒၣ်စီၤဝါကပူၤန့ၣ် ဟးကွၢ်ဝဲပှၤဟံၣ် ပှၤဃီဒီးတၢ်ဟဲထီၣ်ကျဲတၢ်အံၤ ဒီးမ့ၢ်အတၢ်လဲၤတၢ်က့ၤဖုလဲၣ် နတသ့ၣ်ညါဝဲဒၣ် စီၤဝါကပူၤဘၣ် နမ့ၢ်တထံၣ်န့ၣ်ဒုး ယံာ်ဘျီဒုး ပှၤတဲဝဲဒၣ်အဝၤန့ၣ် ပျုၤမုၣ်တဂၤန့ၣ် တဲဝဲဒၣ်ပှၤဖုပှၢ်ဧၢ အံၤဒုးသးကလဲၤဟးကွၢ်လၢ ပှၤတဝီ သးကလဲၤဃုဃုအီၣ်ကွၢ်တၢ်လၢန့ၣ် ဝဲလဲၤဒီးဆူတဝီတဖျၢၣ်နၤ တထံၣ်န့ၣ်ဒုးဘၣ်ဝဲလၢ အဝဲဒၣ်န့ၣ် ပှၤပှ့ၤဆါတၢ်လုၢ်တၢ်ပှ့ၤတၢ်လၢ ပှၤတဝီဖျၢၣ် ဝဲလဲၤဟးဒီးဖုထီၣ်ဒီးအဖိတဂၤ လဲၤဟးဝဲလံ နတထံၣ်န့ၣ်ဒုးလဲၤဟး ဟးဟးဟးဝဲဒၣ်လဲၤပှ့ၤအီၣ်ပှ့ၤအီၣ်ဒၣ်နၤ ပှၤကွၢ်ပှၤတဂၤန့ၣ်ဒုး တလီၤဂာ်တအိၣ်ဘၣ် နတဲဝဲဒၣ် တထံၣ်န့ၣ်ဒုး ပှၤဟးလီၤတထံၣ်န့ၣ်ဒုး ဟးကွၢ်တၢ်လၢပှၤဆဲးတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤဘၣ်ဒီး တဲပျးဒၣ်ပှၤလုၢ်အီၣ်တၢ်ဆါအီၣ်တၢ်က့ၤ နတထံၣ်န့ၣ်ဒုး ဟးကွၢ်ဝဲတၢ်လၢအံၤ လၢဘၣ်လၢန့ၣ်လၢဘၣ်လံ နမ့ၢ်တထံၣ်န့ၣ်ဒုး ပှၤတသ့ၣ်ညါလၢစီၤဝါကပူၤလၢၤဘၣ် သးန့ၢ်ဖိန့ၢ်ဝၤတဂၤဒုး ဝါက့ၤဆိကမိၣ်လီၤနၤ သးန့ၢ်ဖိန့ၢ်ဝၤတဂၤအံၤ ဒုးတမ့ၢ်စီၤဝါကပူၤဘၣ် အဃိန့ၣ်ဒုး ပှၤမ့ၢ်တထံၣ်န့ၣ်ဒုး စီၤဝါကပူၤအဖိခွါလၢအဆံးတဂၤန့ၣ် ဟဲစီၤဝါသးနါ စီၤဝါသးနါဖိခွါလၢအဆံးတဂၤန့ၣ်ဒုး တၢ်လီၤဂာ်ဝဲဒၣ်လၢ အပၢ်လဲၤလၢပျုၤခါန့ၣ် ပှၤတၢ်လီၤဂာ်ဝဲဒၣ်လၢ လဲၤလၢပျုၤခီန့ၣ်ဂၤ မ့ၢ်တထံၣ်န့ၣ်ဒုး ပှၤ အဝဲထီၣ်ကၠိန့ၣ် တၢ်မုၣ်န့ၣ် ပျုၤမုၣ်န့ၣ် လဲၤကွၢ်ဝဲဒၣ်လၢ အဝဲဒၣ်ကၠိန့ၣ် ဟးလဲၤဆှၢဝဲဒီးအဖိက့ၤ ဒီး စီၤဝါကပူၤ စီၤဝါသးနါအဖိလၢအပုၢ်ဂၤဒုး တၢ်လီၤဂာ်ဝဲလၢ တၢ်လဲၤလၢပျုၤကီၢ်န့ၣ် ယံာ်ဘျီဒုး တၢ်မုၣ်လဲၤကွၢ်ထံဝဲဒီးတၢ်တဂၤန့ၣ် နမၤသးဒုး တၢ်တဂၤန့ၣ်ဒုး ဟဲလိာ်ဘိထီၣ်လံက့ၤနၤ တဲပျးဝဲဒၣ် စီၤဝါသးနါဖိခွါဂၤန့ၣ် ဟဲလိာ်ဘိထီၣ်လံ ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် နမ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤ တထံၣ်န့ၣ်ဒုး ဝဲကွၢ်ထံဒီးန့ၣ် တရူးတရၣ်တဲအီၤ မ့ၢ်နကွၢ်ထံဒီးသးကွၢ်ပှၤတဂၤယဲ ပှၤဖိသၣ်တဂၤဒုး တၢ်လီၤဂာ်မးလၢ အဝဲဒၣ် သးဟဲလၢညါခါန့ၣ် သးကွၢ်ဒီးလီၤဂာ် ဒီးတၢ်ဖိသၣ်န့ၣ်ဒီး နကွၢ်လီၤဂာ်ဘျီနမၤဘၣ် သရၣ်မုၣ်န့ၣ်တဲပျးအီၤယၤန့ၣ် နတထံၣ်န့ၣ်ဒုး သရၣ်မုၣ်တဲအီၤကန့ၣ် ယံာ်ဘျီဝဲလဲၤကိးမုၢ်နံၤ နတထံၣ်န့ၣ်ဒုး ဝဲလဲၤကိးမုၢ်နံၤ ဝဲလဲၤလၢစီၤဝါကပူၤဖိန့ၣ်ကိးမုၢ်နံၤ တနံၤတဘျီ တနံၤတဘျီနၤ ဟဲခီဒုးအိၣ်န့ၣ် ဝဲလဲၤဟးလၢန့ၣ်ဟ့ၣ်လီၤဝဲဒၣ် အါကျိၣ်အါစ့ ဝဲတဂၤခီတကျၢၤဘၣ်ဘျီ ဝဲတဂၤဟံးဝဲန့ၣ် နတထံၣ်န့ၣ်ဒုး အပၢ်တဲအီၤဒီး နမ့ၢ်ဟံးဒီးဟံးဒီးဖိမုၣ်ဖိခွါဧၢ, တၢ်နမုၢ်ဂၤဟဲအိၣ်လၢန့ၣ်ညါခဲဒီး ဟဲဟးလၢနဟံၣ်လၢနဃီဒီး ဟ့ၣ်လီၤနၤကျိၣ်ဟ့ၣ်လီၤနၤစ့ဒီး နဟံးယၤဒီး နတထံၣ်န့ၣ်ဒုး အယဘျီဒုး ပှၤတထံၣ်န့ၣ်ဒုး ဝဲအိၣ် ဝဲလဲၤထီၣ်ဒီးကၠိန့ၣ် တၢ်မုၢ်ပှၢ်န့ၣ် လဲၤလၢဟံၣ် ဟးက့ၤလၢဟံၣ် ဟဲဟးလၢဟံၣ်ဒီး ကွၢ်ဒီး အိၣ်ဝဲဒီးတၢ်ပှၤတဂၤဒုး တမ့ၢ်နၤလၢ ဝဲကွၢ်တလီၤဂာ်လၢၤဝဲဒၣ် လီၤဂာ်က့ၤလၢအဖိခွါတဂၤ ကွၢ်ဒၣ်ပျုၤမုၣ်န့ၣ် ကွၢ်ဒၣ်ဂ့ၤလၢအဖိခွါတဂၤဒံး နတထံၣ်န့ၣ် ကွၢ်ဒၣ်ဒုးတၢ်လီၤဂာ် တဂၤဃီ နတထံၣ်န့ၣ်ဒုး တဲထီၣ်နံၤထီၣ်ကတၢ်ဒုး တၢ်လိၣ်ဘိဖိထီၣ်လီၤ ပှၤ မ့မ့ၢ်အကၠီဒုးအိၣ်ထီၣ်လၢအတီၤဆံဆံဘျဲၣ်ဒီး ဘၣ်ကိၢ်ဘၣ်ဂီၤဘၣ် ဒ်သိးလၢအကၠီဃီဒုးအိၣ်ဝဲဒၣ်န့ၣ် ပှၤဖးလံာ်ဖးလဲၢ်ထီၣ်လၢဃုတီၤနွံတီၤလံ အကၠီဒုးထီၣ်လၢတီၤလံက့ၤနၤ တထံၣ်န့ၣ်ဒုး ပှၤ မ့ၢ်တထံၣ်ဒုးတဘၣ်ကိၢ်ဘၣ်ဂီၤလီၤ အဝဲဟ့ၣ်လီၤဝဲဒၣ် အစ့မးမးလီၤနၤ တဲဝဲဒၣ်, ယကွၢ်နၤလီၤဂာ်မးလၢနပၢ်လၢညါ ဒီးသးပၢ်ဒီးသးပၢ်အိၣ်မုာ်ဝဲတဂၤဃီ တဲအီၤ, မုၢ်ဂၤဧၢ ဒီးသးပၢ်အိၣ်ဒီး တမ့ၢ်ဘၣ် တဲဝဲဒၣ် အန့ၣ်ဃီ အပၢ်န့ၣ်အီၤဒုးတဂၤဃီ ဝဲလဲၤလၢပျုၤခါန့ၣ် ဝဲဘ့ၣ်လဲထီၣ်သး, အဝဲကွၢ်တဘၣ်ဘၣ် ဟးက့ၤလၢန့ၣ် အဖိခွါအီၤန့ၣ်ဒုး တဲအါအီၤထီၣ်က့ၤ နထံၣ်ဒုး တဲဝဲဒၣ်တလိၣ်ဘၣ် တဲဝဲဒၣ်မုၢ်ဂၤဧၢ တဲဝဲဒၣ်, ဒီးတၢ်သးပၢ်ဒီး မ့ၢ်အလဲၤဘၣ်လၢပျုၤ အလဲၤဘၣ်လၢစှၤဒီး ပတကျၢၤက့ၤဘၣ် ဝဲဒၣ်, နဟဲလၢယသးအိၣ်အံၤ ဒီးသးဟဲ သးကွၢ်လီၤဂာ်နၤလၢ နပၢ်လၢညါခါန့ၣ်နၤ သးကွၢ်လီၤဂာ်နၤတဂၤဃီလီၤဒီးနပၢ်န့ၣ် အါ တမ့ၢ်ဘၣ် တဲဝဲဒၣ်, ယံာ်ဘျီဒုးဝဲဟးက့ၤ ဝဲဟးက့ၤလၢဟံၣ် ဝဲမုၢ်ပှၢ်ကံဃီက့ၤ, နတထံၣ်န့ၣ်ဘၣ်လဲၤအိၣ်ကၠိလၢပှၤတဝီယဲလီၤ, လဲၤအိၣ်ကၠိဒီးမုၢ်ဟါဟးက့ၤတုၤဒီးန့ၣ် ဖိဝဲဒီးဆှၢဝဲဒၣ်အဖိန့ၣ်, ပှၢ်မ့ၢ်တထံၣ်ဒုး ဒ်သိးလၢပျုၤမုၣ်န့ၣ်ဒုး တယာ်တၢ်တဘၣ်လၢၤဘၣ်, မ့ၢ်တထံၣ်န့ၣ်ဒုး တထံၣ်န့ၣ်ဒုး ဝဲအိၣ်လီၤနၤ တထံၣ်န့ၣ်ဒုး ဝဲအိၣ်ဝဲလဲၤ, အဝဲက့ၤလၢအဟံၣ်န့ၣ် တဲဝဲဒၣ်မိၢ်ပၢ်ဧၢ တဲဝဲဒၣ်ပျုၤမုၣ်ဂၤ ပျုၤမုၣ်လဲၣ် ကိးဝဲဒၣ်မုၢ်ဂၤဂၤန့ၣ်, ဟဲဟ့ၣ်လီၤသးစ့ဒုး တဲဝဲဒၣ်သးတဘၣ်ကိးအီၤက့ၤဘၣ်ဒီး အါ မုၢ်ဂၤဟ့ၣ်နၤဒီး အီယၤ ဝဲတထံၣ်န့ၣ်ဒုး ဖါပျဲၢ်အိၣ်လီၤနၤ တထံၣ်န့ၣ်ဒုး, ဖါပျဲၢ်အိၣ်လံ တထံၣ်န့ၣ် အိၣ်ဝဲဒၣ်ဝံထီၣ်ထီထီၣ်ယံာ်ထီၣ်လံ, နတထံၣ်န့ၣ်ဘၣ်ကိၢ်ဘၣ်ဂီၤ, တၢ်နီတမံၤလၢၤဘၣ်, မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လံ, တထံၣ်န့ၣ်ဒုး ဖါပျဲၢ်မၤဒီးလံနၤ, တၢ်ဘၣ်ဝဲလၢ တၢ်စူၢ်အပၢ်ဒုးသ့ၣ်ညါဘၣ် လဲၤမၤဝဲတံၤဒီးတမူဒီးတကိးဒီးအပျဲၢ်က့ၤနၤ ဒီးပျဲၢ်အဘီၣ်တၢ်လဲၤကိးန့ၢ်ဝဲ, လၢခံလၢပျၢၤဒုး ကၠီၤလိၣ်ကၠီၤပၤဒုး ပတနၢ်ဟူဘၣ်ဘၣ်, အဃိန့ၣ် နၢ်ဟူဘၣ်ဝဲကကန့ၣ်လီၤ. တထံၣ်န့ၣ်ဒုး အပၢ်န့ၣ်ဒုး လဲၤကွၢ်ပၢၢ်ဒီး အပၢ်န့ၣ် တနံၤတခီန့ၣ် လဲၤဟးဝဲလၢ အဝဲဒၣ်တဘျီတဖျၢၣ်အံၤလၢအဖိလဲၤအိၣ်ကၠိနၤ, လဲၤအိၣ်ကၠိဘျီဒီး တၢ်ပျုၤမုၣ်ဂၤန့ၣ် လဲၤဟးလၢအဖိခွါအိၣ်န့ၣ်, လဲၤဟးလၢအဖိခွါအိၣ်ဒီး ဝဲလဲၤဆ့ၣ်နီၤဝဲအိၣ် သးကဘၣ်လဲၤဟးလၢသးဖိခွါ လဲၤထီၣ်ကၠိကဲ တဲဝဲဒၣ်, အိၣ်ယၤဒီး ပှၤတဲအီၤ အတမူအတကိးဒီး မၢဝဲန့ၣ် ယံာ်ဘျီဒုး တထံၣ်န့ၣ်ဒုး ဖါပျဲၢ်အိၣ် လဲၤဝဲဒၣ်လၢ အဝဲဒၣ် အတမူအတကိးန့ၣ် ဘျီဒုး လဲၤတိၢ်နီၣ်သးဒီးပျုၤမုၣ်ခံဂၤန့ၣ် ပျုၤမုၣ်လဲၤဟ့ၣ်လီၤဝဲဒၣ်အဖိခွါတဂၤန့ၣ်ဒုး အစ့ဒုး တဲဝဲဒၣ်က့ၤကၠီအီၣ်ကၠီအံၤ ဝဲကွၢ်ထံဝဲဒီးပှၤပၢ်န့ၣ် တဲဝဲဒၣ်နဖိလၢဒိၣ်ဖုပှၢ်ဧၢ တဲဝဲဒၣ် သးဖိလဲၣ် တဲဝဲဒၣ် ဒီးနဖိတဂၤဒုးတလီၤဂာ်မၤနၤဘၣ်န့ၣ် မ့ၢ်ဘၣ်မၤဒ်လဲၣ်နဖိ ဒီးတဲဘၣ်ယၤတၢ်အါဂၤတကလီၤဂာ်ဝဲအါမံၤလီၤဂာ်လၢအမိၢ်ယၤဒီး တဲဝဲဒၣ် တဲဝဲဒၣ်အမိၢ်မးတလီၤဂာ်ဘၣ် တဲဝဲဒၣ်လီၤဂာ်မးလၢ အဝဲဒၣ် တၢ်လၢ ခံတၢ်လၢညါန့ၣ်လီၤ တဲဝဲဒၣ် မ့ၢ်လၢလီၤဂာ်တၢ်လၢခံတဲ တကိးဝဲတၢ်ဒီးပျုၤမုၣ်န့ၣ် တဲဝဲဒၣ်သ့ၣ်ညါက့လဲၣ် သးတယာ်တဘၣ်ယဲ တဲဝဲဒၣ် ယံာ်ဘျီဒုး ဖါပျဲၢ်ဟးက့ၤလၢကျဲန့ၣ်ဒုး တၢ်အံၤဒုး သးဟးက့ၤလၢညါန့ၣ် ကမ့ၢ်ပျုၤမုၣ်တဂၤအံၤ တၢ်ကအဲၣ်ဝဲဒီးသးဒုး တၢ်အံၤဒုးဝဲက့ၤဆိကမိၣ်က့ၤနၤ ဒ်သိးလၢကၠီဝါ သးနါန့ၣ် ဟးက့ၤဆိကမိၣ်ဒီးမ့ၢ်ကလဲၣ်နၤတၢ်ဒုး အဝဲတဲဝဲဒၣ်ပျုၤ အဝဲဟးက့ၤဆိကမိၣ်လၢကျဲန့ၣ် ဟးက့ၤဟးက့ၤတုၤလၢအမါအိၣ် ဒီးတုၤလၢအမါအိၣ်ဘျီဒီး တဲဝဲဒၣ်တမ့ၢ်ဘၣ်ပှၤမုၣ်ပှၢ် တၢ်တဂၤန့ၣ်ဒုး ပှၤတဝီပူၤဖဲန့ၣ်မ့ၢ်ပၠးလဲၣ် နၤတဲဝဲဒၣ် ဒီးအမါတဲအီၤပသ့ၣ်ညါ အမါန့ၣ် မၤဆးလုၢ်တၢ်ဆါတၢ်ဘၣ်ကိၢ်ဘၣ်ဂီၤ တဲဝဲပှၤတဝီပူၤမ့ၢ်ပၠးလဲၣ် မ့ၢ်ဟဲဒီးတဘျီမး တဲဝဲဒၣ်သးကစၢ်ဝဲတထံၣ်ဧၢ ယံာ်ဘျီဒုး တထံၣ်န့ၣ်ဒုး ဖါပျဲၢ်အိၣ် နအိၣ်ပှၤ တၢ်မိၣ်သးထံၣ်ဝဲအဖိခွါတဂၤန့ၣ် ဟဲလံ နထံၣ်နၤပျုၤမုၣ် ဟဲဝဲတုၤလၢအအိၣ်လံ နထံၣ်န့ၣ် တုၤဘျီဒုးလုၢ်တၢ်ပှ့ၤတၢ် ပှ့ၤတၢ်ဒိးထီၣ်ဝဲဒီးလ့ၣ်ဒီးကျီတခိၣ်က့ၤ ဟဲဝဲဒီးအဖိဒီးအဝၤန့ၣ် ပှ့ၤတၢ်ဆါတၢ်ဘၣ်လၢဝဲတဂၤဂီၢ် ကၠိဘှံးအံၤ ပှၤတဲတကိးဝဲဒၣ်န့ၣ် ဒီးတဲဝဲဒၣ်မုၢ်ဂၤန့ၣ် ဟဲလၢသးအိၣ်လံအီၤဧၢ ဒီးဟဲသးဃုပှ့ၤအီၤ တၢ်က့မးန့ၣ် တဲဝဲဒၣ်ဖိဒိၣ်ခွါဧၢ မ့ၢ်တထံၣ်န့ၣ်ဒုး အဝဲအိၣ်လံ တထံၣ်န့ၣ်ဒုး ဖါပျဲၢ်အိၣ် ဝဲဒၣ်တဲသကိးတၢ်ဒီးမုၢ်ဂၤတဂၤန့ၣ် ဖီအီၣ်ဝဲဒၣ် အမ့ၤအထံအမိၢ်ခီန့ၣ်ဒုးတချုးဘၣ်, ဖိခွါဖီအီၣ်ဂုာ်မုၢ်ဂၤမ့ၢ်မုၢ်မုၢ်နီၢ်နီၢ် တဲဝဲဒၣ်မၤအီၣ်ဂုာ်မၤအီၣ်ဂုာ်အီၤ, အဝဲဒၣ်ဘၣ်လုၢ်တၢ်ဆါတၢ်အံၤ တဲဝဲဒၣ်ဟးက့ၤတဲတၢ်ချုးဝဲဘျီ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 ယါ ပှၤမ့ၢ်ဟဲပှ့ၤတၢ်ဒီး တချုးဘၣ် နတဲ ဖိခွါဖီဒီး ခံဂၤန့ၣ် ဖိခွါဒီးတၢ်လိၣ်ဝဲတဂၤ တၢ်လိၣ်ဘိဖိထီၣ်ဝဲတဂၤ ဖိသၣ်ခွါဖိထီၣ်ယါန့ၣ်, ယံာ်ဘျီဖီအီၣ်ဂုာ်ဝဲမုၢ်ဂၤန့ၣ် ဟဲပှ့ၤတၢ်လၢဟံၣ် ပှ့ၤတၢ်လၢအဃီ, မုၢ်မုၢ်နီၢ်နီၢ်အပၢ်ခီဒုးအိၣ်, အိၣ်ဝဲဒၣ်လံဘျီဒီး တဲသကိးဝဲတၢ်န့ၣ် တထံၣ်န့ၣ်ဒီးအပၢ်ဘျီဒုး တဲသကိးတဲသကိးတၢ်ဝံၤလံ, ယံာ်ဘျီဒီးအဖိခွါန့ၣ် ဖီမ့ၤဖီထံဒုးမံထီၣ်လံက့ၤ, နတဲဝဲဒၣ် ဖီမ့ၤဖီထံမံလံ, နတထံၣ်န့ၣ်ဒုး ပှၤပျုၤမုၣ်တဂၤန့ၣ်ဒုး ကွၢ်ဝဲဒၣ်တၢ်ဖိသၣ်တဂၤန့ၣ်ဒုး ဘၣ်မလဲၣ် တဲဝဲဒၣ်ဒိၣ်မုၢ်ပှၢ်ပှၤအံၤ သးကွၢ်လီၤဂာ်ပှၤအိၣ်တဂၤ, နတထံၣ်န့ၣ်ဒုး ပအဝဲတဲအီၤဒီးတဲတဘူၣ်ယဘၣ်ဒီး နကွၢ်အံၤဖိခွါဂၤ တဲဝဲဒၣ်သ့ၣ်ညါက့လဲၣ် တဲဝဲဒၣ်မုၢ်ဂၤဂၤဒုး ဟဲဒီးတိၢ်နီၣ်လိာ်သးဒီးသးအိၣ်လၢန့ၣ် လဲၤဆှၢဖိဒီးဟ့ၣ်လီၤသးစ့မးမး ဒီးတဲဝဲဒၣ် ယၤဒီး အပၢ်ဒီးတဲအီၤဆ့ၣ်နီၤတဲ ဝဲဒၣ်အပၢ်အီၤဒုးတလီၤဂာ်လၢအပၢ်လၢာ်လၢညါလၢၤဘၣ်, ဝဲလီၤဂာ်လၢအဖိတဂၤန့ၣ် နထံၣ်န့ၣ်ဒုး ဝဲတဘၣ်ကိၢ်ဘၣ်ဂီၤလၢၤဘၣ်, မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်, နတဲသကိးတဲသကိးတဲဝဲဒၣ် မုၢ်ဘၣ်ထီၣ်လံ, နတဲဝဲဒၣ်ခွါသ့ၣ်ဧၢ သးကဘၣ်က့ၤလီၤဧၢ, ယၤဒီးဖိဒိၣ်ခွါလဲၤမၤထီၣ်န့ၢ်ဝဲဒၣ်အလ့ၣ်အကျီဝံၤဘျီဒုး တၢ်ကိးထီၣ်လ့ၣ်အကျီလံ, ကိးထီၣ်ဝဲဝံၤဘျီဒုး မုၢ်ဂၤက့ၤ, နက့ၤဆိကမိၣ် တၢ်န့ၣ်နထံၣ်န့ၣ်ဒုး က့ၤအိၣ်လၢအဟံၣ်ဒီးအဖိဝၤတဲအီၤ ဘၣ်မလဲၣ် ဆိကမိၣ်သးကွၢ်လီၤဂာ်ပှၤအိၣ်တဂၤ, နတဲဝဲဒၣ် လီၤဂာ်မးလၢသးပုၢ် လီၤဂာ်မးလၢသးဝဲၢ်လီၤ တဲဝဲဒၣ်ပှၤတဂၤန့ၣ်ဒုး ဒီးပှၤတဂၤဒီးတၢ်ပှၤမိၢ်ပှၤပၢ်အိၣ်ဒီးအဝၤတဲအီၤဒီး မ့ၢ်မိၢ်ပၢ်အိၣ်န့ၣ်ဒုး သးကွၢ်လီၤဂာ်နၤတဂၤဃီ ဒ်သိးလၢပျုၤမုၣ်ခီဒီးအဖိလဲၤထီၣ်ဝဲကၠိန့ၣ် သ့ထီၣ်ဝဲလံယ့ၤ, အိၣ်လၢကၠိလၢပှၤဟံးယဲလီၤလဲၤဝဲဒီးတမူဒီးတကိးန့ၣ်, နမ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လံန့ၣ်ဒုး ဘၣ်သးဆံးတၢ်လီၢ်တအိၣ်နီတမံၤဘၣ်, တထံၣ်န့ၣ်ဒုး ဖးပျဲၢ်အိၣ် ဆိကမိၣ်ဝဲန့ၣ်ဒုး ဆိကမိၣ်ဝဲလံ, တထံၣ်န့ၣ်ဒုး ဘၣ်ဝဲလၢ တၢ်ကစူၤလီၤထီၣ်နၤ တထံၣ်န့ၣ်ဒုး တၢ်ကစူၤလီၤထီၣ်လီၤ တထံၣ်န့ၣ်ဒုး ဖးပျဲၢ်လဲၤဃုဝဲပျဲၢ်ဘီၣ်သဲးလဲၤဝဲလၢ အတဝီန့ၣ်နၤ တထံၣ်န့ၣ်ဒုး လၢပျုၤမုၣ်တဝီန့ၣ် ဖးပျဲၢ်လဲၤဃုပျဲၢ်ဃုဘီၣ်လံ, တထံၣ်န့ၣ်ဒုး လဲၤဃုဝဲဝံၤဘျီဒီး ဟးက့ၤတဲဝဲဒၣ်သး ခွါမုၣ်အိၣ်ဖဲတဂၤ သးဒိၣ်မုၢ်ပှၢ်တဲဝဲဒၣ် ယၤဒီး တထံၣ်န့ၣ်ဒုး ဝဲဟးက့ၤဝဲလၢပျုၤမုၣ်တဂၤဒၢးန့ၣ်နၤ တထံၣ်န့ၣ်ဒုး ဟးက့ၤတဲသကိးဝဲတၢ်ဖဲန့ၣ် အီၣ်ပျုၤမုၣ်ဖီအီၣ်ဂုာ်မ့ၤဖီအီၣ်ဂုာ်အထံမုၢ်မုၢ်နီၢ်နီၢ် နၤနၤတထံၣ်န့ၣ်ဒုး ဖီအီၣ်ဝဲဝံၤမ့ၤဖိထံဖိ ဖီအီၣ်ဝဲဒီးတၢ်သူဟီၣ်ဘီၣ်ကၠၢကၠၢနၤနၤ တထံၣ်န့ၣ်ဒုး ဝဲလဲၤလၢပျုၤမုၣ်အိၣ်ဝဲက့ၤ ဟးက့ၤတုၤဘျီဒီး အမါစံးအီၤနီၣ်မ့ၤဝံၤလံဧါ ဒီးအီၣ်ဝံၤလဲၣ် တဲဝဲဒၣ် အီၣ်လၢဒိၣ်မုၢ်ပှၢ်ဂၤန့ၣ်ဟံၣ်န့ၣ် တဲဝဲဒၣ် မါအီၤဒီးတကျၢၤယဘၣ် အဝၤအီၤဒီးတကျၢၤလၢ ယံာ်ဘျီဒုး မ့ၢ်တထံၣ်န့ၣ်ဒုး တၢ်မုၢ်ပှၢ်န့ၣ်ဒုး ပျုၤမုၣ်ဒုးဆိကမိၣ်နၤအါ မ့ၢ်ဘၣ်တၢ်ဒုး မ့ၢ်တၢ်ဖိသၣ်တဂၤဒုး ပှၤယံာ်ဘျီဒုး ပျုၤမုၣ်န့ၣ်အိၣ်လၢတနံၤတခီန့ၣ် ဟဲပှ့ၤထီၣ်ဒီးတၢ်ယံာ် နဟဲတ့ၢ်တဲဝဲဒၣ် ဟဲစးဝဲဒၣ်မုၢ်မုၢ်နီၢ်နီၢ်တၢ်တနံၤန့ၣ် ဘၣ်လၢဆဲးပ့ၤ မတၤပ့ၤကဲအသု တဲပျးတၢ်န့ၣ်ဒုး မ့ၢ်တနံၤတခီန့ၣ်ဒုး အဝဲအိၣ်လံ, နထံၣ်န့ၣ် ဝဲအိၣ်ဝဲဒၣ်ဒီမိၢ်ဝၤခံဂၤဒီးအဖိဒီးအလံၤ, ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, မ့ၢ်တထံၣ်န့ၣ်ဒုး ဝဲအိၣ်လီၤ နထံၣ်န့ၣ်ဒုး ဝဲအိၣ်ဝဲလၢဟံၣ်လၢအဃီဘျီဒုး ပှၤပျုၤမုၣ်န့ၣ်လဲၤပှ့ၤတၢ်လံ, နထံၣ်န့ၣ် ဒိးထီၣ်ဝဲဒီးလ့ၣ်ဖိ လဲၤဝဲလၢတၢ်ဖိသၣ်အံၤ တၢ်ဖိသၣ်တဂၤတဲအီၤ မုၢ်ဂၤဟဲလံဒီး လဲၤကွၢ်လီၤန့ၢ်ဝဲအကျီၢ်အလ့ၣ်အကျီၢ်ဝံၤလီၤဒုး ဟဲထီၣ်ဝဲလၢဒၢးပူၤန့ၣ် ဟဲပှ့ၤအီၣ်တၢ်, ယံာ်ဘျီဒုး တၢ်ဖိသၣ်န့ၣ် တီဃီၤန့ၢ်ဝဲဒၣ်အတၢ်ဖိတၢ်လံၤလၢလ့ၣ်ပူၤပှ့ၤဝဲပှဲၤန့ၣ်ဒီး ဟ့ၣ်လီၤဝဲဒၣ်ကျိၣ်ဖိစ့ဖိဝံၤလံ, နတထံၣ်န့ၣ်ဒုး ဟ့ၣ်လီၤဝဲကၠၢကၠၢနၤနၤ, ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, နမ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤ နထံၣ်န့ၣ်ဒုး ဖးပျဲၢ်အိၣ်လံ, ထံၣ် ထံၣ်န့ၣ်ဒုး အိၣ်ဝဲဒၣ်တဲဝဲဒၣ် မုၢ်ဂၤဧၢ တဲဝဲဒၣ် က့ၤတုၤလၢအီၣ်မ့ၤဝံၤနၤတဂၤအံၤ နမုာ်ဒီးသးဂ့ၤမး တဲဝဲဒၣ် မုၢ်ဂၤဒုး ပှၤမုာ်ဒီးနၤ ဖိဒိၣ်ခွါဧၢ တဲဝဲဒၣ် တၢ်မ့ၢ်သးမုာ်ဒီးနၤ ကကလီၤ မုၢ်ဂၤန့ၣ်ဒုး ပှၤဆိကမိၣ် ထံၣ်န့ၣ်ဒုး ပှၤဒ်သိးလၢ အဝဲဒၣ်အမါလၢညါတဂၤန့ၣ် ဟဲလီၤဒီးလ့ၣ်ဒီးခိၣ်ဒီးလံယဲ နဟဲပှ့ၤအီၣ်တၢ်လၢအဝဲဒၣ် အဝဲဟံၣ် တထံၣ်န့ၣ်ဒုး ဟဲပှ့ၤအီၣ်တၢ်ဒီးလံ တဂၤနၤ တထံၣ်န့ၣ်ဒုး သၢဂၤန့ၣ်ဒုး တိလီၤဒီးခိၣ်ဒီးလံ တဲတကိးတၢ် တဲတကိးတၢ်ဝံၤလံ ပှၤတီထီၣ်န့ၣ် အတၢ်ဖိတၢ်လံၤဝံၤဘျီဒုး ပှၤတဲဝဲဒၣ်ဘၣ်က့ၤ တဲဝဲဒၣ် အိၣ်လၢခံလၢလာ်အီၤဒီးဒံၣ်ဒီးဖိနီၢ်ဆံးအီၤက့ၤ တဲဝဲဒီး ဝဲတဂၤဒိးထီၣ်လ့ၣ်က့ၤ ဝဲတဂၤဒိးထီၣ်လ့ၣ်က့ၤ ပှၤ တၢ်ဒုးမ့ၢ်ကစံးကူၣ်ဘၣ်ကလဲၣ် နၤဒုးတၢ်ဖိသၣ်တဂၤဒုး ဒီးအဝဲဒၣ် သးန့ၢ်သးပျုၤမုၣ်တဂၤန့ၣ်ဒုး ပှၤတၢ်ဖိသၣ်တဂၤဒုးတဂၤဃီ ဒီးသးတၢ်အဲၣ်တီလၢညါန့ၣ် နၤထံၣ်န့ၣ်ဒုး တဂၤဃီ အံၤမ့ၢ်မၤဒ်လဲၣ်တၢ်တယာ်ဂ့ၤဘၣ် ပှၤတထံၣ်ဃီန့ၣ်ဒုး ပျုၤမုၣ်န့ၣ်ဒုး ပှၤတယာ်တၢ်တဘၣ်ဘၣ် လီၤနၤတထံၣ်ဒုးဝံၤဘျီဒုး ပျုၤမုၣ်န့ၣ်ဒုး ဒၢထီၣ်ဒိးလံ နၤတဒၢနၤ တထံၣ်န့ၣ်ဒုး ဒၢထီၣ်ဒိးဝဲတဒၢဘျီ ပှၤမ့ၢ်ဒ်သိးလၢတၢ်ဖိသၣ်န့ၣ်ဒုး ကဲဝဲတရူး ကဲဝဲတရၣ် ကဲဝဲတသံၣ် ကဲဝဲတရၣ်က့ၤ မ့ၢ်တထံၣ်န့ၣ်ဒုး မၢပၢ်တ့ထီၣ်န့ၣ် အတၢ်လီၢ်တလိၣ်က့ၤ နၤတထံၣ်န့ၣ်ဒုး ပှၤတ့ပှၤဟဲအီၣ်ကသံၣ်အီၣ်ကသီဖဲန့ၣ်လီၤဘၣ်နၤ ပှၤတထံၣ်န့ၣ်ဒုး ပကဲထီၣ်ဝဲဒၣ်လၢတရူးကဲအပုၢ်တဂၤခီဒုး အိၣ်ထီၣ်ကၠိဖျိထီၣ်လံက့ၤ နၤကဲဝဲတရၣ်ဒီပုၢ်ဝဲၢ်ခံဂၤန့ၣ်ဒုး ပၢ်တ့န့ၢ်ဝဲဒၣ်အတၢ်လီၢ်တဖျၢၣ်က့ၤ နၤဖဲန့ၣ်ဒုး တရၣ်လဲၤပှ့ၤဝဲလၢ ပှၤဟံၣ်ပှၤဃီ ပှၤမ့ၢ်ဆိက့ၤဆါဘီသဲး ပှၤဖိဆူပှၤကိးဒၣ်ဒီး တမူအတကိးက့ၤ နၤထံၣ်န့ၣ်ဒုးဘၣ်ဒီးတဲပၠးတၢ်န့ၣ် အိၣ်တဂၤခံဂၤက့ၤ နၤတဲ အိၣ်ဝဲလံ မ့ၢ်တထံၣ်န့ၣ်ဒုး ဘၣ်သးဆံးတၢ်လီၢ်တအိၣ်ဘၣ် တထံၣ်န့ၣ်ဒုး ဖးဖျဲးအိၣ် နၤထံၣ်န့ၣ်ဒုး အိၣ်ဝဲဘျီဒုး ပှၤဟဲဆံးကၢ် ပှၤဒံၣ်ပှၤဖိ ပှၤကဲထီၣ်တရူးကဲထီၣ်ရၣ်လံ နၤပျုၤမုၣ်သဲးဒီးဟဲဆံးကၢ်ဖိဖဲန့ၣ်လံ နၤမိၢ်ဒၢထီၣ်ဘျီဒုး ပှၤဟဲကွၢ်ဝဲဒီးတၢ်တဂၤန့ၣ် နၤတၢ်ဖိသၣ်တဂၤဒုး ဖိသၣ်ခွါလံ အိၣ်ကၠိဖျိလံ ပှၤတဲဝဲဒၣ်မုၢ်ဂၤဧၢ နဟဲဒီးလံ အပှၤမုၢ်ဂၤဒုးဖိဆံးကအိၣ်လီၤ တဲဝဲဒၣ် ကွၢ်စၢၤက့ၤ အါတလိၣ်ဘၣ် တထံၣ်န့ၣ်ဒုး ပှၤမုၢ်ဂၤန့ၣ်ဒုး ဖိဆံးအိၣ်လံ နၤထံၣ်န့ၣ်ဒုး ဖိဒိၣ်ခွါဒီးဒီပုၢ်ဝဲၢ်ခံဂၤန့ၣ် ကွၢ်ဝဲမုၢ်ဂၤန့ၣ် တဲဝဲဒၣ်က့ၤအီၤတုၤလၢ နဃ့ၢ်သ့နဟးသ့မူနီၤ တဲဝဲဒၣ် မုၢ်ဂၤခီန့ၣ်အိၣ် ပှၤဟဲဆံးကၢ်ပှၤဒံၣ် ပှၤဖိလၢအဂီၤဂၤဒုး ပှၤပျုၤမုၣ်ဂၤဒုး တၢ်အံၤဒုးမ့ၢ်မတဂၤလဲၣ် ဒုးတသ့ၣ်ညါဘၣ် နဒီးသးကွၢ်ဒီးဖိသၣ်ခွါထီၣ်ဒီး ဒ်သိးသိးဒီးသး တၢ်အဲၣ်တီလၢညါန့ၣ် နပျုၤမုၣ်ဂၤဒုး တယာ်က့ၤတၢ်တဘၣ်ဘၣ် အိၣ်ဝဲဒၣ်ကွၢ်စၢၤဝဲဒၣ် မုၢ်ဂၤဖဲန့ၣ် မူမူနီၢ်နီၢ်ဝံၤလံ ကွၢ်ဝဲလီၤမုၢ်ဂၤဒီး အဝဲဟဲပိာ်ကၠိက့ၤလံ နထံၣ်န့ၣ်ဒီးလံာ်ဒီးကျီၢ်တဲဝဲဒၣ် သးမုၢ်ဂၤတဂၤအံၤ တဲဝဲဒၣ်အိၣ်ဒၣ်ဝဲ တဲဝဲဒၣ်ဖဲတုၤလၢဟးမ့ၢ်သ့ဧါ အဝၤတဲအီၤဘၣ်က့ၤအိၣ်လၢဟံၣ်လၢဃီက့ၤ တဲဝဲဒၣ် အိၣ်ဒီးနၤဖဲဟံၣ်ဖဲအံၤဒုး တဘၣ်ဘၣ် တဲဝဲဒၣ်တုၤလၢအဖိဆံးမ့ၢ်ကၠီဒုးမးဟဲဟးဒၣ်လၢနအိၣ် ယၤ တထံၣ်န့ၣ်ဒုးဆဲးလီၤန့ၣ် မုၢ်ဂၤ ကသံၣ်ကသီဝံၤဘျီဒုး မုၢ်ဂၤန့ၣ်က့ၤလီၤဒ်န့ၣ် က့ၤတုၤလၢဟံၣ်န့ၣ်ဒုး ပှၤ ဖိဒိၣ်ခွါဂၤန့ၣ်အိၣ်ဝဲဖဲန့ၣ် အိၣ်ဝဲဖဲဆ့ယိၣ်ပူၤန့ၣ် မၤဝဲတၢ်ဒီပုၢ်ဝဲၢ်တဖၣ်န့ၣ်ဒုးသ့ၣ်ညါဘၣ် ပှၤတထံၣ်န့ၣ်ဒုးအိၣ်ဒီးတရူးအိၣ်ထီၣ်ဒီးတရၣ်ထီၣ်လံ နထံၣ်န့ၣ်ဒုး ဟးက့ၤဝဲလၢဟံၣ်လၢအဃီတထံၣ်ဒုး တဲဝဲဒၣ်ပၢ်သ့ၣ်ဧၢ နတဲဝဲဒၣ် လၢပဟံၣ်လၢပဃီဒီး မၤထီၣ်ကွၢ်နကၠိနကီၢ်ယ့ၢ်မး နဘၣ်ယၤနတၢ်အိၣ်နတၢ်ယၢၤထီၣ်ဒီး ဖိခွါဝဲၢ်ကိးဂၤန့ၣ်တဲအီၤ သ့ၣ်ညါက့လဲၣ် ဖိခွါဒီး တယၤတဘၣ်ဒီးပှၤ ဒ်သိးလၢအပၢ်န့ၣ်ဒုး လဲၤကွၢ်န့ၢ်ဝဲဒၣ် အတမူအတကိးန့ၣ် တ့ထီၣ်ဝဲလၢကၠိတဖျၢၣ်ယ့ၢ်မး နတဲဝဲဒၣ် မ့ၢ်တထံၣ်န့ၣ်ဒုး တမူတကိးတၢ်ဟံးထီၣ်လၢ 70 လၢ 80 လံကဲနၤ ပှၤဟးက့ၤအိၣ်ဖှိၣ်ဒီးအီၤသဲးနတၢ်သဲးဘၣ်န့ၣ်ဒုး ပှၤဟံၣ်န့ၣ်ဒုးထီၣ်လၢ 80 လံ, ပှၤဟဲတ့ကၠိတနံၤဝံၤတနံၤ, နံၤတနံၤလဲၤထုးဝဲတၢ်ဒီးအကသ့ၣ်, ဒီးကဆီဟးက့ၤလၢာ်လီၤပှၤ, ပှၤဟဲတ့တမူ ကိးဟဲတ့ဝံၤလၢာ်လံ, နတထံၣ်ဒုး နတထံၣ်န့ၣ်ဒုး ပှၤအဝဲတဲဝဲဒၣ်, အအံၤဒုး ပလဲၤအိၣ်ကၠိလၢန့ၣ် ပှၤဖဲဒီးပှၤဖျိထီၣ်လၢအတီၤလၢအဆံအိၣ်တနီၤက့ၤ, ဘၣ်မၢသိၣ်လိက့ၤတၢ်ဖဲအံၤ, နကိးဝဲဒၣ်သရၣ်မုၣ်န့ၣ်လွံၢ်ဂၤ, တဲ ပှၤကညီလၢအတီၤအိၣ်ထီၣ်တဘျီအိၣ်က့ၤဝဲကၠိဖဲအိၣ်န့ၣ်, နတထံၣ်န့ၣ်ဒုး ကိးဝဲလၢအတီၤတီၤတီၤ သုဝဲခီကွၢ်ဝဲတၢ်လၢတၢ်ဆါဟံၣ်န့ၣ် ဘၣ်ကိၢ်ဘၣ်ဂီၤနီတမံၤဧါ, မ့ၢ်တထံၣ်န့ၣ်ဒုးပှၤ မုၢ်ဂၤဂၤန့ၣ်ဒုး အိၣ်ဝဲဒၣ်တဲတဲတီတီ လၢတနံၣ်ခံနံၣ်သၢနံၣ်က့ၤ အဖိတဂၤဒုးဘၣ်သ့အိၣ်ကၠိလံက့ၤ, နထံၣ်န့ၣ်အနီၢ်ဒီးတဖျိဒံး ပှၤတဲဝဲဒၣ်တၢ်ဟဲအိၣ်ဒၣ်ကၠိဖဲနိၣ်အံၤမး တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး တၢ်ဟဲအိၣ်ကၠိဖဲန့ၣ်လံ အနီၢ်တဂၤဒီးဟးက့ၤအိၣ်က့ၤဝဲကၠိဖဲန့ၣ်, ပှၤတဲဝဲဒၣ်ဘူးတကဲးနၤဟံၣ်ဒုး, ယၤဒီး မ့ၢ်တထံၣ်န့ၣ်ဒုး ပှၤ အဖိခွါန့ၣ်ဒုး အိၣ်ဝဲကၠိဖဲန့ၣ်လံ, နတထံၣ်န့ၣ်ဒုး အဖိမုၣ်ဒီးအဖိခွါခံဂၤန့ၣ် အိၣ်ကၠိဖဲန့ၣ်ဒုး ပှၤမုၢ်ဆါခီက့ၤလီၤ, အဝဲခံဂၤဒုး ပှၤမၤတဘၣ်လၢၤဘၣ် တထံၣ်န့ၣ်ဒုး ပှၤမိၢ်ဃီဒီးဆါတၢ်ပၢ န့ၣ်ဒုး တ့ကၠိဒုး တယံၤဒီးအဟံၣ်ဘၣ်နၤ ကၠိဒုးအိၣ်ယံၤနီၢ်ဟံၣ် ကမ့ၢ်ဆါတၢ်ဒုးအိၣ်ဝဲဒီး အဝဲတသံၣ်တရၣ်သဲးအိၣ်တကတံာ်ထီဝဲဒီးအမိၢ်န့ၣ်, နတထံၣ်န့ၣ်ဒုး ပှၤ တထံၣ်န့ၣ်ဒုး ပှၤ အပၢ်ဃီဒီးလဲၤဝဲလၢပှၤဟံၣ် လဲၤဝဲလၢပှၤဃီဟးက့ၤထုးဆါတၢ်, အမိၢ်အီၤဒီးဘၣ်မၤလံ မၤလံ, နတထံၣ်ဒုးဖိဒုးတအိၣ်နီတဂၤဘၣ် နတထံၣ်ဒုး ဝဲအိၣ်ဝဲဒၣ်ဒီမိၢ်ဝၤခံဂၤယါယါန့ၣ်, ယံာ်ဘျီဒုးဝဲ တဲဝဲဒၣ်န့ၣ် တဲဝဲဒၣ်အံၤဒုး ဖိဒိၣ်မုၣ်သ့ၣ်ဧၢ တဲဝဲဒၣ် သုအိၣ်ကၠိအီၤဒီးဖဲအံၤမုာ်ထီၣ်လံ, အံၤဒုးဟဲအိၣ်ကွၢ်ဒီးမုၢ်ဂၤနီၣ်လၢ သုအိၣ်ကၠိဖျိန့ၣ် နီတဂၤက့ၤ, နပှၤ သ့ၣ်ညါလဲၣ် တဲဝဲဒၣ်ပက့ၤကွၢ်လၢဖံးပဃီ မ့ၢ်တုၤမ့ၢ်သးပုၢ်သးဝဲၢ်ခဲအိၣ်ဒီးသုအိၣ်တနီၤနီၤအိၣ်ဖဲန့ၣ်တနီၤ ပှၤလၢအဝဲဒၣ် ထံယံၤကီၢ်စၢၢ်န့ၣ် ပှၤဟဲအိၣ်တနီၤ, န့ၣ် ဟဲအိၣ်ကၠိဖဲန့ၣ် တနီၤသရၣ်ဂ့ၤလၢန့ၣ် တနီၤသရၣ်ဂ့ၤလၢန့ၣ်ဒုးပှၤ မ့ၢ်တထံၣ်န့ၣ်ဒုး ဖးပျဲၢ်ပအိၣ်က့ၤဝဲန့ၣ် ကဘၣ်လၢကၠိပျၢ်လံ, နတထံၣ်န့ၣ်ဒုး နက့ၤလၢဟံၣ်ယၤက့ၤလၢဟံၣ်, တနီၤနီၤဟဲထီၣ်ကၠိဝဲန့ၣ် သုဝဲက့ၤ, ပှၤဝဲ ဟးဃုတၢ်န့ၣ်ဒုး ပှၤဟးဃုတဘၣ်ဘၣ်, တဲဝဲဒၣ်တနံၣ်ညါခဲဒုး တၢ်အိၣ်ကၠိဒုးကဖျိ, တဲဝဲဒၣ်ဒ်သိးလၢပျုၤမုၣ်အဖိမုၣ်တဂၤန့ၣ်ဒုး တၢ်အိၣ်ကၠိကဖျိ, တဲဝဲဒၣ် အံၤဒုးမ့ၢ်ဖျိဘျီဒီး မၤဘၣ် တဲဝဲဒၣ် အိၣ်ဆိဒုးတုၤလၢ 12 တီၤဒုး တဲဝဲဒၣ်သးမၤဘျဲထီၣ်လံ တဲဝဲဒၣ် ပှၤဒ်သိးလၢအတကိးတဂၤတဲဝဲလၢ ပှၤမၢလိာ်န့ၣ် ဟဲအိၣ်ကွၢ်ဒီးမုၢ်ဂၤတဂၤန့ၣ်ယဲ ဒီးဖိခွါခံဂၤဒီးမၤတၢ်လၢတသံၣ်တရၣ်, ဒီးဖိမုၣ်တဂၤဒီးမၤညီတၢ် ပှၤမ့ၢ်တထံၣ်န့ၣ်ဒုး ဖိတအိၣ်နီတဂၤလၢၤဒီးဘျီမၤကၢ်လီၤအံၤ, ဘၣ်ဆါတၢ်ဒီးမၤက့ၤတကဲဒီးတဂၤလီၤဒီးအံၤဒုး ဝၤခီလဲၤပှ့ၤတၢ်လၢန့ၣ်ဟးက့ၤကၠီၤဆါဒီးပှၤ ဒ်သိးလၢပျုၤမုၣ်အဖိမုၣ်န့ၣ်ဒုး ပှၤတဲအီၤတၢ်ဟဲအိၣ်ဒီးအီၤလံ, နတထံၣ်န့ၣ်ဒုး ပျုၤမုၣ်ဂၤဖိမုၣ်ဂၤတၢ်ဟဲအိၣ်ဒီးအီၤလံ, မ့ၢ်တထံၣ်ဒုးဟဲအိၣ်ဝဲဒီးမူးမူးနီၢ်နီၢ်, နမ့ၢ်တထံၣ်န့ၣ် တၢ်သ့ဃီတဘံၣ်လီၤခီ, အတၢ်မၤဝဲဒၣ်တမံၤဝံၤတမံၤ, တမံၤဝံၤတမံၤန့ၣ်ဒုး ပှၤဝဲကွၢ်ဒုး နီၢ်သဒါန့ၣ်ဒုး ကွၢ်ဝဲဒၣ်ဒုး တၢ်ပိာ်မုၣ်ဝဲဒုးမၤတၢ်ကနၤ, န ပှၤမ့ၢ်တထံၣ်န့ၣ်ဒုး ဝဲဆှၢန့ၢ်ဝဲဒၣ်လၢအမိၢ်ကျိၣ်မိၢ်စ့န့ၣ်, နတဲဝဲဒၣ်နဖိမုၣ်ဒုး ဟဲအိၣ်ဒီးသးဖဲဒုး တၢ်သးဖိခွါခံဂၤတဘၣ်အိၣ်ဝဲလၢ အဝဲကသံၣ်သရၣ်ဘျီဒုး သးမၤတသ့လၢၤသးဖိဝဲခံဂၤ, အံၤလီၤဒိၣ်မုၢ်ပှၢ်ဧၢ, တဲဝဲဒၣ် ဘၣ်မၤတၢ်လၢကသံၣ်ကသီဘျီဒုး သးဝၤအီၤဒီးလဲၤသးဖံဒီးသးဖုခံဂၤဒီး တၢ်အိၣ်ဟးဝဲဒၣ်တကဲလၢၤဘၣ်ဘျီဒီး အိၣ်ဝဲသးပၢ်ဃီဒီးလဲၤ အဝဲဒၣ်သးဝၤဃီဒီးလဲၤဃုပှ့ၤဝဲတၢ်န့ၣ်, နတထံၣ်န့ၣ်ဒုး ပှၤအိၣ်တၢ်န့ၣ် အိၣ်ဒၣ်လွံၢ်ဂၤယဲၢ်ဂၤဃုဂၤညါ, အဖိန့ၣ်ခံဂၤ အမိၢ်ခံဂၤ, ဒီး သးမံၤပှၢ်န့ၣ်ခံဂၤဒီး သးဖံသးဖုန့ၣ်ခံဂၤဘျီဒီး အိၣ်ဝဲပှဲၤန့ၣ်အီၤ ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး အါ တၢ်တဲအီၤဘၣ်ကိၢ်ဘၣ်ဂီၤဘၣ် ပျံၤမုၢ်ဂၤ အိၣ်ဝဲဖဲန့ၣ်ဒုး ပှၤ အဲၣ်ဝဲဒိၣ်ဂ့ၤမး နမ့ၢ်တထံၣ်န့ၣ်ဒုး ပျံၤမုၢ်အဖိမုၣ်ဂၤန့ၣ်ဒုး ပှၤကိးန့ၢ်အမံၤလၢ အဝဲဒၣ် နီၢ်တလ့ထူနၤတထံၣ်န့ၣ်ဒုး နီၢ်တလ့ထူန့ၣ်အိၣ်ဝဲဖဲန့ၣ်လီၤ. နီၢ်တလ့ထူန့ၣ် အိၣ်ဝဲဒီးမုၢ်ဂၤတဂၤန့ၣ် အမုၢ်ဂၤတဂၤန့ၣ်ဒုး တၢ်အဲၣ်အီၤဒိၣ်မး တထံၣ်န့ၣ်ဒုး ဝဲအိၣ် နီၢ်တလ့ထူန့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်လံ နမ့ၢ်တထံၣ်န့ၣ်ဒုး ဒ်သိးလၢအဝဲဒၣ်ခံဂၤန့ၣ်ဒုး ဟးက့ၤဝဲန့ၣ် ဟးက့ၤဝဲဒၣ်လၢဟံၣ် ဟးက့ၤဝဲဒၣ်လၢဃီ ဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ်. နီၢ်တလ့ထူန့ၣ်ဒုး အိၣ်လၢဟံၣ်ပူၤဃီပူၤ အမုၢ်ဂၤဆါတၢ် အမုၢ်ဂၤဆါနီၤ မ့ၢ်တထံၣ်ဒုးမၤဝဲလဲၤလိၤလီၤနၤ နီၢ်တလ့ထူန့ၣ်ဒုး တပျုၤမၤလဲၤလိၤ ပှၤအီၣ်မ့ၤအီထံတဘၣ်ကိၢ်ဘၣ် မ့ၢ်ဖံဒီးဖုလွံၢ်ဂၤန့ၣ်ဒုး အိၣ်ဝဲယကန့ၣ် တၢ်မၤတကဲဒီးလဲၤမၤဝဲတၢ်လၢဟံၣ်ဃီထံန့ၣ် သုဝဲခံဂၤ ဖံဒီးဖုလွံၢ်ဂၤဘျီဒုး မၤဝဲကဲဒ်လၢအပၢ်န့ၣ်ဒုး မ့မ့ၢ်လၢဖံသးပှၢ်ဖုသးပှၢ်ဟဲဟ့ၣ်လီၤလၢ တဂၤန့ၣ်ဒုး ဆါဝဲဒၣ်ခံဂၤန့ၣ်ဒုး တၢ်အိၣ်ခံဂၤ ဒီးမၤဝဲတကဲလၢၤဘၣ်. တထံၣ်န့ၣ်ဒုး ပှၤတၢ်တဲအီၤဖိခွါဧၢ, အံၤဒုးသု ဃုကိးန့ၢ်ကွၢ်ဒီးပှၤဒီးတဂၤဒီးဧါ နတဲဝဲဒၣ် နမၤကၢ်ကၢ်ဒုး ကျိးပျုၤကျိးစှၤဝဲလဲၣ် တၢ်အံၤဒုး ဘၣ်အိၣ်ဒီးတဂၤဒီး ဖံဒီးဖုသးမိၢ်ဒီးသးပၢ်ဒီးအိၣ်ဝဲကၢ်န့ၣ် အီၣ်ဒၣ်ဝဲကၢ်ကၢ်န့ၣ် ယၤဒီးအဖိခွါခီန့ၣ် လဲၤဃုပှ့ၤတၢ်ဝံၤ ပှၤထီၣ်က့ၤလၢအပၢ်လီၢ်လံ အပၢ်ဃီဒုးမၤကၢ်န့ၣ် တဲပျးဖိခွါကၢ်န့ၣ်လီၤနၤ ပှၤတၢ်အိၣ်တၢ်ယၢၤဒုးကသ့ၣ်ကဆီ ဘၣ်ကိၢ်ဘၣ်ဂီၤလၢၤဘၣ်. နမ့ၢ်တထံၣ်န့ၣ်ဒုး တၢ်အိၣ်တၢ်ယၢၤလၢလၢပှဲၤပှဲၤ နတထံၣ်န့ၣ်ဝဲအိၣ်လီၤတထံၣ်န့ၣ်ဒုး ဖးပျဲအိၣ်လံ တထံၣ်န့ၣ်ဒုး အိၣ်ဝဲဒၣ်မူးမူးနီၢ်နီၢ် တထံၣ်န့ၣ်ဒုး ပှၤအဖိခွါဒုးမၤဝဲတၢ်လၢဆ့ယိၣ် ပှၤတသံၣ်တရၣ်တကၠိသဲး တ့ဝဲဒၣ် တဲဝဲဒၣ်တ့ဘျ့ဘျ့ဂီၤန့ၢ်သးဖဲအံၤ နမ့ၢ်တထံၣ်န့ၣ်ဒုး အပၢ်ဒီးအဖုဒုးတဘၣ်ကိၢ်ဘၣ်ဂီၤလၢၤဘၣ်. မ့မ့ၢ်လၢအဖုဒီးအဖံဝဲခံဂၤဒုးတၢ်ညါအိၣ်ဒီး မၤတဘၣ်လၢၤဘၣ် အီၣ်ဝဲဒၣ်န့ၣ် အိၣ်ဝဲဒၣ်ဟံၣ်တဖျၢၣ်ပူၤန့ၣ် လွံၢ်ဂၤယဲၢ်ဂၤဃုဂၤန့ၣ် ပှၤမ့ၢ်တထံၣ်န့ၣ်ဒုး အဖိခွါအီၤဒီးတ့လီၤဆီန့ၢ်ဝဲဟံၣ်ဂၤဖျၢၣ် ဂၤဖျၢၣ်လံ နတထံၣ်န့ၣ်ဒုး ပှၤတ့လီၤန့ၢ်ဝဲဒၣ်မူးမူးနီၢ်နီၢ် တဘၣ်ကိၢ်တဘၣ်ဂီၤတၢ်နီတမံၤလၢၤဘၣ် နတထံၣ်န့ၣ်ဒုး ဖးပျဲအိၣ်လီၤတထံၣ်န့ၣ်ဒုး အဖိခွါန့ၣ်ဒုး ကွၢ်တၢ်လၢကသံၣ်သရၣ် လၢအဖိအလံၤအီၤ ပှၤအပၢ်မုၢ်ဟးဃုကိးန့ၢ်ပှၤတဂၤ နတထံၣ်န့ၣ်ဒုး ပှၤဟဲလီၤဃုပှ့ၤအီၣ်တၢ် ဘၣ်ဝဲဒၣ်လၢ အဝဲဒၣ်ဝဲတဂၤအဖိမုၣ်န့ၣ် နတဲပျးတၢ်န့ၣ်ဒုး ဘၣ်ဝဲလၢ အဖိမုၣ်န့ၣ်ဟဲအိၣ်တဂၤလီၤ. ဘၣ်ဝဲလၢနီၢ်တမူလၢအဖိမုၣ်န့ၣ် နဟဲလီၤဒုးပှၤ တဲဝဲဒၣ်ဒုး တဲဝဲဒၣ်အပုၢ်အဝဲၢ်ဒီးဟဲလီၤအိၣ်ကၠိလၢအဝဲအိၣ်ဒုးအိၣ်တနီၤယ့ၤ, အိၣ်တဂၤဟံၣ်အဝဲဒုးဖျိကၠိလၢာ်လံယ့ၤ, အဝဲဒၣ်တၢ်ပိာ်မုၣ်ဂၤန့ၣ်အဖိန့ၣ်ဒုး ပှၤဟဲလီၤလံ, ပှၤလဲၤကိးအမိၢ်ဟဲလီၤပျးမိၢ်ခံ, ဟဲလီၤပျးဝဲဒၣ်အမိၢ်ခံန့ၣ်, နမ့ၢ်တထံၣ်န့ၣ်ဒုး ဟဲလီၤပျးဝဲဒုး ပှၤဖါတံၢ်ဂၤဒီးတဲဝဲဒၣ်ဖိဒိၣ်မုၣ် အိၣ်က့ၤဒီးညီပှၤဖဲယဲၢ်နၤ တကိးဒုးအိၣ်လဲၣ် တဲဝဲဒၣ်ဘၣ်ကိၢ်ဘၣ်ဂီၤဘၣ်ဝဲဒၣ် ဖိဒိၣ်မုၣ်လၢန့ၣ်တဂၤန့ၣ် ဟဲလီၤအိၣ်ဒီးပှၤဖဲအံၤလီၤနၤ. မ့ၢ်တထံၣ်န့ၣ်ဒုးဟဲဟဲ ယၤဒီးတထံၣ်န့ၣ်ဒုး အဝဲဟဲလီၤအိၣ်ဖဲန့ၣ်လံ, နဝဲဒၣ် အဝဲမါဖိခဲလၢာ်လီၤ တၢ်ပာ်န့ၣ်ဒုးသ့ၣ်ညါဟဲလီၤအိၣ်လံ, အဝဲတၢ်ဟဲလီၤအိၣ်ဒီးအီၤလံ နထံၣ်န့ၣ်ဒုး တၢ်ဟဲလီၤအိၣ်ဒီးအီၤဘျီဒုး တၢ်တဂၤန့ၣ်ဒုး ပှၤတကိးမ့ၢ်လၢပျုၤမုၣ်ဖိမုၣ်တဂၤဒုး ပှၤကိးန့ၢ်မံၤတၢ်ဂၤ ပှၤတကိးမံၤဧါ ဖိသ့ၣ်လံၤသ့ၣ်ဧၢ, ကနၣ်ဒီးကကန့ၣ်လီၤ. တၢ်ပိာ်မုၣ်န့ၣ်ဟဲအိၣ်ဒီးခံဂၤလံ, နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤထံဟဲတုၤလၢဟံၣ်ခီတၢၢ်ဟံၣ်ခီထံးဘၣ်ကိၢ်ဘၣ်ဂီၤဘၣ်, နမ့ၢ်တထံၣ်န့ၣ်ဒုး ယံာ်ဘျီဒုး ဖးပျဲအိၣ်လီၤ နထံၣ်န့ၣ်ဒုး ဖးပျဲအိၣ် ဖးပျဲမၤတၢ်ဖဲန့ၣ်ဒုး ဘၣ်ကိၢ်ဘၣ်ဂီၤ တအိၣ်ဘၣ်ပှၤအပုၢ်အဝဲၢ်လၢန့ၣ်ခီဒုး ပှၤတၢ်န့ၣ်ဒုး အပုၢ်ဒ့ခွါဂၤန့ၣ် ဟးက့ၤလီၤလၢ အဟံၣ်နီၤ. တထံၣ်န့ၣ် ဟဲက့ၤလီၤဝဲဘျီဒီး သိၣ်ဝဲဒၣ်ဒီး တၢ်မုၣ်ခံဂၤန့ၣ်ဒီး အ့ၣ် ဒီးသုကလဲၤဖုလီၤ တဲဝဲဒၣ် ဒီးပကလဲၤနီၢ်ကၠိၣ်ဧါ အဝဲတဂၤခီဒုဒီး သုတလဲၤနီၢ် ဒီးပဟဲအိၣ်မနုၤဖဲအံၤ ဒီးတဘၣ်သ့ၣ်ညါနၤလဲၣ် နတထံၣ်န့ၣ်ဒုးလၢအပုၢ် ဒီးတသ့ၣ်ညါဒီးဖဲအိၣ်ဒီးနမိၢ်နပၢ်ဒီးဝဲတဂၤဒီးမီၤအံၤ ဘၣ်ပူၤ တဲဝဲဒၣ်ဟဲအိၣ်ဒီးသးမိၢ်လၢခီဒီးဘၣ်မၤဝဲတၢ်လၢ ဆ့တၢၢ်ဆ့ယိာ်အံၤ တဲဝဲဒၣ်အံၤဒုးဘၣ်ပူၤ ပှၤမ့ၢ်တထံၣ်န့ၣ်ဒုး အိၣ်ကၠိဖျိဝဲဒၣ်ခံဂၤလၢာ်န့ၣ် နဟဲအိၣ်ဝဲဖဲန့ၣ် ဒီးမုၢ်ဂၤခံဂၤအီၣ်တၢ်အီၣ်လၢအဝံၣ်လၢအဆၢခဲလၢာ် ကိးဂၤဒဲးလီၤနၤ. မုၢ်ဂၤအီၣ်ကန့ၣ်ဒီးသုဝဲအီၣ် ဘၣ်ကန့ၣ်မုၢ်ဂၤမၤကန့ၣ်ဒီး သုဝဲမၤကန့ၣ်လီၤနၤ. မ့ၢ်တထံၣ်န့ၣ်ဒုးတဘၣ်ကိၢ်ဘၣ်ဂီၤ တၢ်နီတမံၤလၢၤဘၣ် တဲဝဲဒၣ်အံၤဒုးပှၤ တထံၣ်န့ၣ်ဒုးဒ်သိးလၢ ဆူလုၢ်တၢ်ဆါတၢ်လၢအမုၢ်ဂၤတၢ်ဘျီဒီး ပှၤဖိဒိၣ်မုၢ်ဆါက့ၤမုၢ်ဂၤအိၣ် ပှၤမၤညီမၤတပှၢ်က့ၤ နၤနၤဖိဒိၣ်မုၢ်န့ၣ် တနံၣ်တလါပှဲၤန့ၣ်န့ၣ်ဒုးမုၢ်ဂၤ မၢက့ၤဟ့ၣ်အမိၢ်မးမးလီၤနၤ. တထံၣ်န့ၣ်ဒုး မ့မ့ၢ်တလါပှဲၤန့ၣ်ဒီး ကဟ့ၣ်ဒုးအီၣ်သုးမုၢ်ကျိၣ်သုးမုၢ်စ့န့ၣ် နၤမ့ၢ်တထံၣ်န့ၣ် အဝဲအိၣ်လီၤနၤ. တထံၣ်န့ၣ်ဒုး ဝဲအိၣ်လံ, မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်ယံာ်ထီၣ်ထီထီဘျီဒုး ပှၤတထံၣ်န့ၣ်ဒုး မုၢ်ဂၤတဲဒုး သုအိၣ်တၢ်ဒုး သုအိၣ်သုဆါတၢ်ဒီးယၤဒုး မ့ၢ်သုအိၣ်ကဲဧါ မုၢ်ဂၤ ပှၤအံၤ ပအိၣ်ဒီးနၤ ပအိၣ်ကဲ ကဲတကီလၢၤဘၣ် တဲဝဲဒၣ်, တလါတဘျီဒီးနဟ့ၣ်လီၤပက့ၤဧါ တဲဝဲဒၣ်မုၢ်ဂၤပလူမုၣ်န့ၣ်, တၢ်တဲအီၤ ဘၣ်ကိၢ်ဘၣ်ဂီၤဘၣ် လၢကျိၣ်ဖိလၢစ့ဖိဒုး နတံၤလဲၤခါအံၤန့ၣ်ခါအံၤ, နဖုလၢန့ၣ်တဂၤမ့ၢ်လဲၤဒီးန့ၣ် လဲၤဒီးကျိၣ်န့ၢ်ဒီးစ့လီၤ. မ့မ့ၢ်လၢဖုသးပှၢ်ဒီးဖံသးပှၢ်ခံဂၤန့ၣ်ဒုး အဝဲန့ၣ်ဒုး သုမၤပျီတဘၣ်ဘၣ်, သုဘၣ်လဲၤဆှၢန့ၢ်မ့ၤဆှၢန့ၢ်အထံ ကကန့ၣ်လီၤ. ယၤမ့မ့ၢ်ကန့ၣ်ဒီး ကန့ၣ် မ့ၢ်တထံၣ်န့ၣ်ဒုး ဖးပျဲၢ်မၤဝဲဒၣ်န့ၣ် နမ့ၢ်တထံၣ်န့ၣ်ဒုး ပှၤလဲၤမၤတၢ်ဒုး ဖိခွါဒုးတချုးဘၣ်, နတထံၣ်န့ၣ်ဒုး ပှၤ ဝဲလဲၤတၢ်တဂီၤန့ၣ်ဒုး ပဝဲက့ၤဝဲညီဒီး ပှၤဖိသၣ်ခံဂၤတဂၤက့ၤ တဲဒၣ်န့ၣ်ဒုး ဟဲက့ၤကွဲဝဲဒၣ်ဝံၤဒီး ပှၤတဲဝဲဒၣ်လဲၤပိာ်က့ၤသးခံ နတဲဝဲဒၣ် ပှၤတထံၣ်န့ၣ်ဒုး ဖိသၣ်တဂၤန့ၣ်ဒုး ပှၤဖိဃဲဖိက့ၤလီၤ, တၢ်တအိၣ်တယၢၤက့ၤဘၣ်. ပှၤမ့ၢ်တထံၣ်န့ၣ်ဒုး ဒိးထီၣ်လ့ၣ်နၤ ပှၤပျဲၢ်ဘီၣ်ဒိးထီၣ်လဲၤဆါလၢန့ၣ် အိၣ်လၢကသ့ၣ်အိၣ်လၢကဆီ ခါန့ၣ်ဒုး ပှၤဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. ပထံၣ်န့ၣ်ဒုး ဝဲကဲဒိၣ်ထီၣ်လံ နတထံၣ်ဒုး ဝဲတ့လီၤဟံၣ်ဒုးတ့လီၤယ့ၢ် မိၢ်ပၢ်ဒီးအိၣ်ပလဲအိၣ်ဖိအိၣ်တံၢ် ဝဲဖဲန့ၣ် နမ့ၢ်တထံၣ်န့ၣ်ဒုး ဖိၣ်ဃဲဖိဂၤန့ၣ် လဲၤဆါတၢ်ကိးမုၢ်ဂီၤ ကိးမုၢ်ဂီၤနၤ ပှၤဖိခွါက့ၤထံၣ်ပှၤန့ၣ်ဒီး ပှၤဂၤအံၤကဲပၢ်ဧၢ, နဒိးလ့ၣ်မ့ၢ်တကဲဘၣ်ဒီး မၢန့ၣ်အါ သးလဲၤကဲ တဲဝဲဒၣ် သးတၢ်ညါဘီကဒီး ဖိပီၤလိၣ်ဘိဖိမ့ၢ်လၢဖုအီၤဒီးမၤသးလံာ်ပိာ်ထီၣ်လံ, မ့မ့ၢ်ဒီးလၢအဝဲခံဂၤအီၤဒီးသးပှၢ်ထီၣ်ဒီးလံယဲ, တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ် ပှၤဖိၣ်ဃဲဖိဂၤန့ၣ်ဒုး ဒိးထီၣ်လ့ၣ်ကိးမုၢ်ဂီၤ, နမ့ၢ်တထံၣ်န့ၣ်ဒုး ဒိးထီၣ်လ့ၣ်မးမးလီၤ. ပှၤဖိၣ်ဃဲဖိဂၤန့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် လဲၤဆါဆါဟးက့ၤ ပှၤဟ့ၣ်လီၤကျိၣ်ဟ့ၣ်လီၤအစ့ ပှ့ၤဝဲဒၣ်တၢ်န့ၣ်, နတထံၣ်န့ၣ်ဒုး ပှ့ၤဂ့ၤထီၣ်က့ၤ နကူပှ့ၤဂ့ၤထီၣ်က့ၤ နသိးအံၤ ပဝဲဒၣ်ဒုးပလုၢ်အီၣ်တၢ်ဆါအီၣ်တၢ် ကကါအံၤလီၤ တဲဝဲဒၣ်တၢ်အိၣ် ကကါအံၤပမၤ ကကါလီၤတံၢ်ကတဲပျးနၤ ဒီး နကၠီခံဂၤဒီး နဝဲၢ်ပၢ်ဒီးလဲၤထီၣ်ဝဲလၢဆ့ယိၣ်ဒီးမၤဝဲတၢ်လၢ ကသံၣ်သရၣ်န့ၣ် ဝဲမၤတဘၣ်ဒီးသုအိၣ် အဝဲပိာ်မုၣ်ခံဂၤဒီးဘျီဒီး အိၣ်ဝဲဒၣ်ဒီးသးအံၤန့ၣ် တၢ်ပိာ်မုၣ်ခံဂၤဘျီဒုးပှၤ ဒ်သိးလၢ အဝဲဒၣ် အမါလၢန့ၣ်တဂၤန့ၣ် လၢညါခါန့ၣ် အမါတဂၤန့ၣ်ဒီး အဖိန့ၣ်ဂၤအါလံ တဲဝဲဒၣ် သးကဟ့ၣ်လီၤက့ၤကွၢ်နၤတဂၤအံၤ တဲဝဲဒၣ် သးဖိဒုးအိၣ်ညီလၢလွံၢ်ဂၤလံ နဖိခံဂၤဒီး ဒီးသးဟးကွဲန့ၢ်ဒီးပှၤန့ၣ် တဲဝဲဒၣ် သးကွဲဒီးယံာ်ဘျီဒုး ယံာ်ဘျီဝဲအိၣ်လံ, နမ့ၢ်တထံၣ်န့ၣ်ဒုး အဝဲအိၣ်ဝဲဒၣ်လၢအဟံၣ်လၢအဃီ မူးမူးနီၢ်နီၢ်လီၤ. နတထံၣ်ဒုး ပှၤန့ၣ်ဒုး အဖိခွါမၤတၢ်လၢကသံၣ်သရၣ်ကျိၣ်ဖိစ့ဖိဒုး နမၤတလၢာ်လၢၤဘၣ်, အိၣ်ကၠိအိၣ်ကီၢ်သဲးပှၤထုးထီၣ်ပၢ ပှၤအိၣ်ကၠိမးန့ၣ်ဒုး ကၠိဒုးဒိၣ်ထီၣ်လံ, နတဲပၠးတၢ်န့ၣ်ဒုး ပှၤကၠိဒုးထီၣ်ညီတုၤလၢတီ 12 တီၤက့ၤ, နမ့ၢ်တထံၣ်န့ၣ်ဒုး ပှၤတဲဝဲဒၣ်တဘၣ်ကိၢ်ဘၣ်ဂီၤဘၣ်, ထီၣ်တုၤလၢ 12 တီၤလံ တဲဝဲဒၣ် ပှၤလဲၤအါကိၢ် ပှၤလဲၤဟ့ၣ်လီၤ ခါဘၣ်လၢကၠိပျၢ်ဘျီန့ၣ် ထံၣ်ဒုးသ့ၣ်ညါဘၣ် ပှၤလဲၤဟ့ၣ်လီၤ ပှၤဖိလဲၤအိၣ်ကၠိရၢန့ၣ်ဒုး ပှၤလဲၤဟ့ၣ်လီၤအဂၤ ဝံၤမးဝဲဘၣ်နီၤက့ၤသရၣ်မုၣ်ကါန့ၣ်, နကိးမုၢ်နံၤ နတထံၣ်ဒုး ပှၤတဲဝဲဒၣ်ပဟံၣ်ဒုးအိၣ်ဒီးကၠိဒီးကီၢ်ယၤ ပသူၣ်ခုသးခုလီၤ, ဘၣ်တ့ဒိၣ်ထီၣ်ကၠိ တဲဝဲဒၣ်အံၤ, ယံာ်ဘျီဒုး ဝဲတ့ဒိၣ်ထီၣ်ဒီးတဖျၢၣ် တရူးမုၣ်သရၣ်မုၣ်ဖဲတဝီပူၤဃီဒီးအိၣ်လံ တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ်, နတထံၣ်န့ၣ်ဒုး ဝဲတ့ဒိၣ်ထီၣ်ဒီး တနံၣ်န့ၣ်ဒုး ပှၤအဖိခွါတဲအီၤ တ့ဒိၣ်ထီၣ်က့ၤဒီးကၠိဃီ နပၢ်ဧၢ, တၢ်ဒီး ယံာ်ဘျီဒုး အပၢ်န့ၣ်ဒုး တ့ဒိၣ်ထီၣ်တကဒါက့ၤဒီးကၠိဒီးလံ, နတထံၣ် ပှၤမ့ၢ်တထံၣ်န့ၣ်ဒုး ပၢ်ထံၣ်န့ၣ်ဒုး တၢ်တဟါန့ၣ်ဒုး ဘၣ်လၢဖိခွါဟးက့ၤလီၤလၢ အဝဲဒၣ်ဆ့ယိၤက့ၤ, နတထံၣ်န့ၣ်ဒုး အဖိခွါဟးက့ၤလီၤတုၤလံ, နတထံၣ်န့ၣ် ဟးက့ၤတုၤအီၣ်ဘၣ်သကိးဝဲမ့ၤဒီးသံဒီးဖိဃဲဖိဒီး တၢ်တဂၤဒုး ပှၤဟ့ၣ်လီၤသးလံ, တဲဝဲဒၣ်ဖိခွါဧၢ, အံၤဒုးသုဘၣ်အဲၣ်အီၤမ့ၢ်ဒိၣ်, အံၤဒုးတၢ်တဂၤဒုးလၢဝဲတဂၤဒုး နနီၢ်ဖိလၢန့ၣ်တဂၤဒုး တၢ်ဝဲဟဲအိၣ်ဝဲဖဲအံၤ ပဘၣ်ဆှၢန့ၢ်အစ့ တၢ်တဂၤဒုး ပတဘၣ်ဆှၢန့ၢ်အစ့လၢၤဘၣ်, တဲဝဲဒၣ်ခံသီသၢ တခံလါသၢလါ ပဟ့ၣ်လီၤမိၢ်တဘျီတၢ် နီၢ်နီၢ်န့ၣ် ပှၤတထံၣ်န့ၣ်ဒုး ဝဲအဲၣ်ဝဲဒိၣ်ဂ့ၤမးနၤ အမါန့ၣ် အဲၣ်ဖိမုၣ် တဲဝဲဒၣ်ကိးဝဲလၢဖိမုၣ်န့ၣ် တၢ်အိၣ်ကၠိဒုးအိၣ်ကၠိတီ 10 လံက့ၤ, နတထံၣ်န့ၣ် ပှၤတထံၣ်ညါကဲဒုး တၢ်အိၣ်ကၠိဖျိဝဲတီ 10 ဒီး အါ တဲဝဲဒၣ်ဖိမုၣ်မၤကါဒုးတဘၣ်ဘၣ် တဲဝဲဒၣ် မိၢ်မလဲၤအိၣ်ဒီးနီၢ် 12 တီၤ, ပှၤတထံၣ်န့ၣ်ဒုး တ့ထီၣ်ကၠိတုၤလၢ 12 တီၤလံ, နမ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢတၢ်နီတမံၤလၢၤဘၣ်, တုၤဖဲဖိမုၣ်လဲၤအိၣ်ကၠိလီၤ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ အိၣ်ဆူၣ်အိၣ်ချ့ကိးဂၤဒဲး, တုၤဒံးဖဲအံၤဒံးလီၤ တုၤဖဲအဖိမုၣ်လဲၤအိၣ်ကၠိလီၤ တၢ်ဘျုးလီၤ အိၣ်ဆူၣ်အိၣ်ချ့တကတၢၢ်ဒံးဘၣ် ဖိသ့ၣ်လံၤသ့ၣ်အိၣ်ဒံးလီၢ်ခံဒံး